အီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ် အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢတဂီၤညါအံၤ တၢ်ကစီၣ်တခါန့ၣ် ဟံးန့ၢ်လၢ Matichon Online အဝဲကွဲးဒီးတၢ်ကစီၣ်အခိၣ်တီတဲဝဲဒၣ်လၢ คำขอโทษประธานาธิบดีอิหร่าน สะเทือนหนัก สายแข็งไม่เอาด้วย ลุยโจมตีเพื่อนบ้านต่อเนื่อง အဝဲအံၤမ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ Iran ကီၢ်ခိၣ်အတၢ်ဃ့ကညးဖဲမဟါန့ၣ် အဃ့ကညးဝဲဒၣ်လၢတဲဝဲဒၣ်ပတခးထံကီၢ်လၢအအိၣ်ဘူးဒီးပှၤသ့ၣ်တဖၣ်လၢၤဘၣ်. ခီပညီပှၤမ့ၢ်တခးဆိပှၤဘၣ်န့ၣ်မး ပတခးသုဝဲသ့ၣ်တဖၣ်လၢၤဘၣ်. ကကန့ၣ်န့ၣ် အပှၤထဲန့ၣ်လီၤ တဲဝဲဒၣ် လၢ Iran အကီၢ်ပူၤ ပှၤဒိၣ်ကၠိဒိၣ်ကမီၤ ပှၤကဲတၢ်ဘူၣ်တၢ်ဘါခိၣ်နၢ် ပှၤကဲသုးသ့ၣ်တဖၣ် ကတၢၢ်ထီၣ်ရၤသးတမုာ်ဘၣ် တဲဝဲဒၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတဂီၤညါအံၤ 8 သၢ 2026 ဖဲဂီၤခီ 9 နၣ်ရံၣ် 8 ပနံးန့ၣ်လီၤ. ပှၤ အဝဲ အနီၢ်ကီၢ် Masoud Pezeshkian န့ၣ် လၢအဝဲဟဲကဲထီၣ်ကီၢ်ခိၣ်သီသီန့ၣ်ညါခါလံ ယကွၢ်ပှၤဝဲအံၤန့ၣ် အတၢ်ပာ်သးဂ့ၤ အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးမူနီၤ. ဝံၤဘျီန့ၣ်ဒီး အဝဲဒၣ်ကမၤမုာ်ထီၣ်က့ၤဝဲဒၣ်အကီၢ်မး အဘၣ်မတၤလဲၣ် အကီၢ်န့ၣ်ဒီးတၢ်ဖ့ၣ်ဆၢဒီးကီၢ်မုၢ်နုာ်န့ၣ် ယံာ်တ့ၢ်လံ. အတၢ်တိာ်ပာ်ကကန့ၣ်မး ယထံၣ်ဘၣ်လၢအိၣ်ဒီးအတၢ်ဂုာ်ကျဲးစၢးတပှၢ်ပှၢ် ဘၣ်ဆၣ်နာ်က့ဒီး ပှၤလၢအကီၢ်ပူၤ ပှၤဘၣ်မူဘၣ်ဒါ ပှၤဒိၣ်ကၠိဒိၣ်ကမီၤသ့ၣ်တဖၣ်န့ၣ် အမၤဝဲဒၣ်တန့ၢ်ဘၣ် အ control ဝဲဒၣ်တန့ၢ်ဘၣ်. အဃိသတးဒီးအထံကီၢ်န့ၣ် ဘၣ်က့ၤကဒါက့ၤဝဲဒၣ်လၢတၢ်စုဆူၣ်ခီၣ်တကးကကန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ การออกมาขอโทษของประเทศเพื่อนบ้านที่ได้รับผลกระทบจากการกระทำของอิหร่าน ของประธานาธิบดีมาซูด เปเซชเคียน สร้างแรงกระเพื่อมอย่างหนักภายในอิหร่าน တဲဝဲဒၣ်လၢ Masoud Pezeshkian အတၢ်ဟဲထီၣ်ဃ့ကညးဖဲမဟါတနံၤန့ၣ် ဒုးကဲထီၣ်တၢ်သးတမုာ်ဘၣ်ဒိၣ်ဒိၣ်မုၢ်မုၢ် လၢအဝဲအနီၢ်ကစၢ်ဒၣ်ဝဲအကီၢ်ပူၤန့ၣ်လီၤ. เพราะแม้จะถูกมองว่าเป็นความพยายามที่จะลดความไม่พอใจของเพื่อนบ้าน แต่กลับทำให้กลุ่มสายแข็งในอิหร่านวิพากษ์วิจารณ์อย่างหนัก အနီၢ်ကီၢ်န့ၣ် တဲဝဲဒၣ် Masoud Pezeshkian အတၢ်ကတိၤန့ၣ်ဒီး ပကတဲတ့ၢ်မးလၢမ့ၢ်တၢ်မၤလီၤစှၤဝဲဒၣ် ထံကီၢ်လၢအအိၣ်ဘူးဒီးအီၤသ့ၣ်တဖၣ်အတၢ်သးတမုာ်ဘၣ်, မၤလီၤစှၤက့ၤဝဲဒၣ်တၢ်သးတမုာ်ဘၣ်သ့ၣ်တဖၣ် ဘၣ်ဆၣ်သနာ်က့ပှၤလၢအကစၢ်ကီဒၣ်ဝဲ ပှၤလၢအကဲပှၤပံပှၤကျၢၤပှၤပှံၤပှၤဒူပှၤဃိၤသ့ၣ်တဖၣ်န့ၣ် ကနၣ်ဝဲဒၣ်ကီၢ်ခိၣ်အတၢ်ဃ့ကညးဖဲန့ၣ်န့ၣ် တဘၣ်အနၢ်ဘၣ်. คำกล่าวของเปเซชเคียนสร้างแรงสะเทือนทางการเมืองภายในอิหร่าน ทำให้สำนักงานของเขาต้องมาชี้แจงเพิ่มเติมว่ากองทัพอิหร่านจะตอบโต้การโจมตีจากฐานทัพสหรัฐในภูมิภาคอย่างแข็งกร้าว တဲဝဲဒၣ်လၢခီဖျိလၢအတၢ်စံးတၢ်ကတိၤတဘျီညါန့ၣ်ဒီး အဝဲအ office သနာ်က့ ဘၣ်ဟဲထီၣ် ကတိၤရှဲလဲက့ၤ တၢ်ဂ့ၢ်တၢ်ကျိၤလၢအဝဲတဲဝဲဒၣ်သ့ၣ်တဖၣ်န့ၣ် ဝံၤဘျီန့ၣ်ဒီးလၢသုးတကပၤန့ၣ်ဒုး အဝဲဟဲပာ်ဖျါထီၣ်ကဒီးဝဲဒၣ်လီၤ. မ့ၢ် IRGC ဧါ မ့ၢ်မတၤဒ်လဲၣ်သ့ၣ်တဖၣ်န့ၣ်ဒုး တဲဝဲဒၣ်ပကမၤကၣ်ကဒါ အမဲရကၤအသုးတၢ်လီၢ်လၢအအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ် ဒ်သိးလၢညါန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ไม่กี่ชั่วโมงต่อมา ประธานาธิบดีอิหร่านโพสต์ข้อความเดิมอีกครั้งบนโซเชียลมีเดีย แต่ตัดส่วนที่เป็นคำขอโทษออกจากคำพูดของเขา တဲဝဲဒၣ်စှၤနၣ်ရံၣ်အတီၢ်ပူၤဖဲအဝဲဒၣ်ဟဲထီၣ်ဃ့ကညးတၢ်ဝံၤဘျီန့ၣ်ဒီး အဝဲလဲၤနုာ်လီၤဝဲဒၣ်လၢ social media တနီၤပူၤဝံၤဘျီန့ၣ်ဒီး ဘၣ်ဒီၣ်တဲာ်ကွံာ်ဝဲဒၣ်အတၢ်ကတိၤ လၢအကဲတၢ်ဃ့ကညးသ့ၣ်တဖၣ်န့ၣ် ပျံၤဘၣ်ဝဲဒၣ်ပှၤလၢအိၣ်လၢ အထံလီၢ်ကီၢ်ပူၤ ပှၤဒိၣ်စိဒိၣ်ကမီၤ ပှၤလၢအကဲတၢ်ဘူၣ်တၢ် တၢ်လၢ Iran အကီၢ်န့ၣ် တၢ်ဘူၣ်တၢ်ဘါခိၣ်နၢ်ဒိၣ်စိဝဲ ပှၤတဂၤဧၢ, ယိၤကိးဝဲဒၣ် นักบวชสายแข็ง ပှၤဒိၣ်န့ၣ် မ့ၢ်အီၣ်ဒိလၢသီခါဒီးကမ့ၢ် သီခါဖးဒိၣ်ပတီၢ်ဧၢ, မ့မ့ၢ်လၢပှၤခရံာ်ဖိဒီးကမ့ၢ်သရၣ်ဒိၣ်သမါထီပတီၢ်လီၤ. အတၢ်ဃ့ကညးတဘျီညါန့ၣ်ဒီး တဘၣ်ဝဲဒၣ်သရၣ်ဒိၣ်သမါထီသ့ၣ်တဖၣ်န့ၣ် အသးဘၣ်. အဃိသတးဒီးန့ၣ် ဘၣ်တၢ်ပဲာ်ထံနီၤဖးအီၤ အၢအၢသီသီ ဂီၢ်မုၢ်ဂီၢ်ပၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ขณะที่ทรัมป์ระบุว่าคำขอโทษของอิหร่านเป็นสัญญาณของการยอมจำนน และเตือนว่าสหรัฐอาจจะขยายการโจมตีให้กว้างขึ้น မ့မ့ၢ်လၢအမဲရကၤကီၢ်ခိၣ် Donald Trump ဃီန့ၣ်ဒီး အဝဲထံၣ်ဝဲဒၣ်လၢ Masoud Pezeshkian အတၢ်ဃ့ကညးန့ၣ် မ့ၢ်ဝဲဒၣ်တၢ်ပနီၣ်တခါလၢအဝဲ မၤသးဒ်သိးဒီးတၢ်ဟ့ၣ်ဃၣ် တၢ်ဟ့ၣ်အစိအပနီၣ်တခါ အဝဲန့ၣ် အမဲရကၤကီၢ်ခိၣ်ထံၣ်ဝဲဒၣ်ကန့ၣ်မး, ဒီးဟ့ၣ်ပလီၢ်စ့ၢ်ကီးဝဲဒၣ်လၢအမဲရကၤကဟူးဂဲၤဆူၣ်ထီၣ်ဒ်အံၤ, ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် ท่ามกลางความเป็นไปได้ ว่าภายในผู้นำอิหร่านอาจจะมีความเห็นไม่ตรงกันเกี่ยวกับคำกล่าวของเปเซชเคียน တဲဝဲဒၣ်လၢ ပှၤကဲခိၣ်ကဲနၢ်လၢအံရၣ်ကီၢ်သ့ၣ်တဖၣ်န့ၣ်ဒီး အတၢ်ထံၣ်တလိၤလီၤအသးဒီး ပ့စ့ၣ်ခၠၣ်ဘၣ်. မ့မ့ၢ်လၢအဝဲအံၣ်စရ့လးအကီၢ်ခိၣ် Benjamin Netanyahu န့ၣ်ဒီး အဝဲပာ်ဖျါထီၣ်ဝဲဒၣ်ဖဲမနၤအံၤလီၤ လၢ video အပူၤ အဝဲ live ပှၤ live လီၤဝဲဒၣ်လၢအံၣ်စရ့လးအ TV မး အဝဲတဲဝဲဒၣ်ကကအံၤ เจ้าหน้าที่ของ IRGC คนใดก็ตาม ที่วางอาวุธจะไม่ได้รับอันตราย Benjamin Netanyahu ကတိၤလီၤဝဲဒၣ်လၢ IRGC အသုးဖိတဂၤလၢ်လၢ်မ့ၢ်ဂ့ၤ မ့ၢ်ပာ်လီၤတၢ်စုကဝဲၤန့ၣ် ပှၤသ့ၣ်တဖၣ်န့ၣ် တဒိးဘၣ်တၢ်မၤအီၤအၢအၢသီသီဘၣ်, တဘၣ်တၢ်အၢတၢ်သီဘၣ်. ဝံၤဘျီန့ၣ် ကွဲးဝဲဒၣ် ด้านอาลี อาดาชี ลาริจานี เลขาธิการความมั่นคงแห่งชาติสูงสุดของอิหร่าน กล่าวผ่านโทรทัศน์ของรัฐว่า ไม่มีความแตกแยกใดๆ ระหว่างเจ้าหน้าที่ระดับสูงของอิหร่าน เกี่ยวกับการรับมือกับสงครามครั้งนี้ မ့မ့ၢ်လၢအဝဲဒၣ်အံရၣ် ပှၤဘၣ်မူဘၣ်ဒါဖးဒိၣ်ကဒီးတဂၤ အမံၤဝဲဒၣ်လၢ อาลี อาดาชี ลาริจานี အဝဲတဲဝဲဒၣ်ကကအံၤ အဝဲပာ်ဖျါထီၣ်စ့ၢ်ကီးဝဲဒၣ်လၢ TV ပူၤ တဲဝဲဒၣ်လၢတၢ်လီၤမုၢ်လီၤဖး လၢအံရၣ်အကီၢ်ပူၤ လၢပှၤပတီၢ်ထီသ့ၣ်တဖၣ်အကျါန့ၣ် တအိၣ်ဘၣ်. ဘၣ်ဃးဒီးတၢ်ဒုးတၢ်ယၤတဘျီညါအံၤ ပတၢ်ထံၣ်တလီၤပလိာ်လိာ်သးတအိၣ်ဘၣ်. အခီပညီန့ၣ် ခဲလၢာ်ခဲဆ့ ပတၢ်ထံၣ်မ့ၢ်ဒၣ်တမံၤဃီတခါဃီပြးကလာ်န့ၣ်လီၤ. မ့မ့ၢ်ကန့ၣ်န့ၣ်ဒုး Masoud Pezeshkian န့ၣ် ဘၣ်တၢ်ကွံနုာ်ကဒါက့ၤအီၤ လၢပှၤပှံာ်သ့ၣ်တဖၣ်အကျါ, အဲၣ်ဒိးစံးဝဲဒၣ်ဒံၣ်ဖိဧၢ, နတၢ်ကတိၤလၢအပူၤကွံာ်သ့ၣ်တဖၣ်န့ၣ် control ထးခိၣ်တစဲးဖိ, အတၢ်န့ၣ်ဟဲသးစံးကန့ၣ် ဝံၤဘျီန့ၣ်ဒီး ကွဲးဝဲဒၣ် Hamid Rezaei นักบวชสายแข็งของสมาชิกรัฐสภาอิหร่าน เขียนบนแพลตฟอร์ม X ว่า เปเซชเคียน จุดยืนของคุณไม่เป็นมืออาชีพ อ่อนแอ และไม่อาจจะยอมรับได้ တၢ်တဂၤအံၤန့ၣ် အကဲဝဲဒၣ် တၢ်ဘူၣ်တၢ်ဘါအခိၣ်လၢအပှံာ်တကပၤ အမံၤလၢ Hamid Rezaei အဝဲကွဲးလီၤဝဲဒၣ်လၢ X အပူၤ တဲဝဲဒၣ် Masoud Pezeshkian ဧၢ, နတၢ်အိၣ်ဆၢထၢၣ်န့ၣ် တမ့ၢ် professional ဘၣ်. နၤန့ၣ် နဘီၣ်ဒံးအဃိသတးဒီး နတၢ်ဟူးတၢ်ဂဲၤန့ၣ် ပတူၢ်လိာ်နတၢ်တသ့ဘၣ်. အဝဲန့ၣ် ပှၤမံၤဒိၣ် ပှၤဒိၣ်စိဒိၣ်ကမီၤသ့ၣ်တဖၣ်တဂၤဘၣ်တဂၤ စးထီၣ်ယါကဒါက့ၤ Pezeshkian ဝံၤဘျီန့ၣ်ဒီးလၢအဂၤတဂၤ အမံၤဝဲဒၣ်လၢ Gholam Hossein Mohseni Ejei အဝဲအံၤတဂၤန့ၣ် ကဲဝဲဒၣ် ယိၤကိးဝဲဒၣ်လၢ ประธานตุลาการสูงสุด ကဲဝဲဒၣ်စံၣ်ညီၣ်ကွီၢ် အထီကတၢၢ်လၢအံရၣ်အကီၢ် ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤပှံာ်အကျါသၢဂၤ လၢအိၣ်ဒီးတၢ်စိတၢ်ကမီၤဒိၣ်ကတၢၢ်လၢအံရၣ်အကီၢ် အဝဲတဲဝဲဒၣ် ดินแดนบางประเทศในภูมิภาคกำลังถูกใช้เป็นฐานในการโจมตีอิหร่าน และการโจมตีตอบโต้จะยังคงดำเนินต่อไป ထံၣ်န့ၣ် အအံၤတဂၤန့ၣ်တဲဝဲဒၣ် ထံကီၢ်လၢအအိၣ်ဘူးဒီးပှၤဘၣ်တဘ့ၣ်ဘ့ၣ်အံၤန့ၣ် မ့ၢ်ဝဲဒၣ်ထံကီၢ်လၢအမဲရကၤဆၢၣ်သၢလၢကခးပှၤ အဃိသတးဒီးန့ၣ် တဲဝဲဒၣ် ခီဖျိလၢအမဲရကၤကဆၢၣ်သၢထံကီၢ်သ့ၣ်တဖၣ်အံၤ လၢကခးပှၤန့ၣ် ထံကီၢ်သ့ၣ်တဖၣ်န့ၣ် ပကပတုာ်ကွံာ်လၢပကခးအီၤအဂီၢ်န့ၣ် တသ့ဘၣ်လ့ၤတက့ၢ်. ပကဘၣ်ခးအီၤဒံးဆူမဲာ်ညါန့ၣ်လီၤ. ဝါ တဂၤဂၤန့ၣ်ဒုးအိၣ်ထဲပှၤသ့ပှၤဘၣ်ပှၤဒူပှၤဃိၤလဲၤလဲၤလီၤ. ကွဲးကဒီးဝဲဒၣ် ไม่กี่ชั่วโมงหลังจากประกาศของเปเซชเคียน IRGC กล่าวว่าโดรนของพวกเขาได้โจมตีศูนย์ควบคุมการรบทางอากาศของสหรัฐที่ฐานทัพอากาศอัลดาฟรา အဝဲဒၣ်ဖဲစှၤနၣ်ရံၣ်လၢ Pezeshkian အကတိၤဃ့ကညးဝဲဒၣ်တၢ်ဝံၤအလီၢ်ခံန့ၣ် IRGC ပာ်ဖျါထီၣ်ဝဲဆဲးဆ့ တဲဝဲဒၣ် ပခးကဒီးဝဲဒၣ်အမဲရကၤသုးတၢ်လီၢ် လၢအအိၣ်ဝဲဒၣ်လၢ အဝံသးစူၤ အသုးတၢ်လီၢ်တတီၤန့ၣ် ကိးဝဲဒၣ်အမံၤလၢ Al Dhafra အိၣ်ဝဲဒၣ်လၢ Abu Dhabi လၢ United Arab Emirates ဖဲဟါခီလီၤန့ၣ် ဝံၤဘျီန့ၣ် တကးဒံးဘၣ် IRGC ပာ်ဖျါထီၣ်စ့ၢ်ကီးဝဲဒၣ်လၢ အသုဝဲသ့ၣ်တဖၣ်လဲၤနုာ်လီၤခးဝဲဒၣ် အံၣ်စရ့လး အတၢ်ပာ်ဃာ်သိအလီၢ်တတီၤ, ဒီးဖဲန့ၣ်န့ၣ်ဒီး siren တၢ်သီၣ်ဟ့ၣ်ပလီၢ်သ့ၣ်တဖၣ်န့ၣ် သီၣ်တထြၢးတထြီမး တကု Haifa အံၣ်စရ့လးအဝ့ၢ်န့ၣ်လီၤ. ဘၣ်ဆၣ်နာ်က့ဒီး မ့မ့ၢ်လၢတၢ်ဟးဂီၤအဂီၤန့ၣ်ဒုး တဘၣ်တၢ်ပာ်ဖျါဝဲဒၣ်ဘၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်လၢ ပှၤဟ့ၣ်တၢ်ကစီၣ်လွံၢ်ဂၤ အဝဲပာ်ဖျါထီၣ်ဝဲဒၣ်ဒီး Reuters အတၢ်ကစီၣ်, အအံၤတခါန့ၣ်လၢ Saudi Arabia, တၢ်လၢ Saudi Arabia န့ၣ် မ့ၢ်ကီၢ်တဘ့ၣ် Arab အကီၢ်တဘ့ၣ်လၢ မၤလဲၤမၤကၤသိ, ဒီးမ့ၢ်ကီၢ်တဘ့ၣ်လၢအထူးအတီၤ, ဒီးမ့ၢ်ကီၢ်တဘ့ၣ်လၢအိၣ်ဒီးသုးဂံၢ်ဘါ တကဘုးစ့ၢ်ကီးဘၣ်, သုးဂံၢ်ဘါဂံၢ်ဘါလၢလၢပှဲၤပှဲၤလီၤ. Saudi Arabia န့ၣ် အဝဲဟ့ၣ်ပလီၢ်ဝဲဒၣ် Tehran တဲဝဲဒၣ်လၢ แม้ซาอุต้องการให้การยุติความขัดแย้งผ่านทางการทูต แต่หากอิหร่านยังคงโจมตีซาอุ และโครงสร้างพื้นฐานด้านพลังงานของประเทศต่อไป ก็อาจจะทำให้ซาอุต้องตอบโต้ด้วยการกระทำเช่นเดียวกัน Saudi န့ၣ် အဝဲ Saudi မ့ၢ်နီၤ အဝဲဟ့ၣ်ပလီၢ်ဝဲဒၣ် Tehran အခီပညီဟ့ၣ်ပလီၢ်ဝဲဒၣ် Iran န့ၣ် တဲဝဲဒၣ်လၢပဝဲဒၣ် Saudi ကီၢ်န့ၣ် ပဆၢမုၢ်လၢ် လၢတၢ်သဘံၣ်သဘုၣ်တဘျီညါအံၤ ကပတုာ်ကွံာ်အသး ခီဖျိလၢစပွဲခိၣ်တၢ်ဂ့ၢ်, ဘၣ်ဆၣ်သနာ်က့ တဲဝဲဒၣ် Iran ဧၢ, နမ့ၢ်ခးဒံးပှၤကကါအံၤ, နမ့ၢ်ခးဟးဂီၤဒံးပသိလီၢ် ဒ်အံၤရုၢ်ရုၢ်မ့ၢ်ဂ့ၤန့ၣ် ပဝဲဒၣ်သနာ်က့ ပတၢ်ဝံသးစူၤမ့ၢ်လၢာ်န့ၣ် ပကခးကၣ်ကဒါကနၤက့ၤအီၤ. အဝဲန့ၣ်လၢ Saudi တကပၤဟ့ၣ်ပလီၢ်ဝဲဒၣ် Iran Saudi မ့ၢ်ဂဲၤကဒါကဒီးတဘ့ၣ်ဒီးဘျီလၢ ယဆိကမိၣ်သးအကဲထီၣ်တၢ်အဲၣ်တၢ်ကွံလၢၤဘၣ် Iran န့ၣ်ဒုး အဝဲတဖျိးမုၢ်ဖျိးကွံာ်ပူၤက့ၤပူၤခီလၢာ်. ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ขณะที่อิหร่านกล่าวว่ายังคงทำการโจมตีฐานทัพของสหรัฐหลายแห่ง สื่อของอิหร่านรายงานว่า IRGC โจมตีกองกำลังสหรัฐที่ฐานทัพแห่งหนึ่งในบาห์เรน Iran သနာ်က့ပာ်ဖျါထီၣ်ကဒီးဝဲအတၢ်ဟူးတၢ်ဂဲၤတကတၢၢ်ဘၣ်. မ့ၢ်ကီၢ်န့ၣ်လၢ UAE ဝံၤဘျီန့ၣ်ဒီး Saudi Arabia ဟ့ၣ်ပလီၢ် Tehran ဝံၤဘျီန့ၣ် IRGC ပာ်ဖျါထီၣ်ကဒီးဝဲ တဲဝဲဒၣ်အဝဲခးကဒီးဝဲဒၣ်အမဲရကၤသုးတၢ်လီၢ်တတီၤ လၢအအိၣ်ဝဲဒၣ်လၢ Bahrain အကီၢ်န့ၣ်လီၤ. ကဲ ဝံၤဘျီလၢ Kuwait တကပၤကဒီး ด้านกองทัพคูเวตกล่าวว่า ถังเก็บเชื้อเพลิงของสนามบินนานาชาติคูเวตถูกโจมตีด้วยโดรน Kuwait သနာ်က့ အဝဲပာ်ဖျါထီၣ်ဝဲတဲဝဲဒၣ် အတၢ်ပာ်ဃာ်သိအလီၢ် လၢသူဝဲဒၣ်လၢကဘီယူၤပျီ International Airport လၢ Kuwait အကီၢ်ပူၤန့ၣ် ဘၣ်တၢ်ဒုးအီၤဒီး drone တဲဝဲဒၣ်. ဝံၤဘျီန့ၣ် တဲဝဲဒၣ် นอกจากนี้ยังมีรายงานว่าจรวดถูกยิงไปยังสถานทูตสหรัฐในแบกแดดของอิรัก အမဲရကၤအမီၤသီလၢအအိၣ်လၢ Iraq အကီၢ်သနာ်က့ မျိာ်သၣ်ယူၤလဲၤအိၣ်သကိးအီၤတုၤ တဲဝဲဒၣ်. အတၢ်န့ၣ်ကယၢ်ပာ်လံ မ့ၢ်ကီၢ်န့ၣ် Saudi Arabia, UAE ဝံၤဘျီန့ၣ်ဒီး မတၤဒုလီၤ Bahrain အအံၤန့ၣ်လၢ Kuwait ကဒီး, Kuwait တကးဒံးဘၣ်လၢ Iraq အကီၢ်ကဒီး, အဃိသတးဒီး တဲဝဲဒၣ်ခီဖျိလၢ အဝဲ Iran အမျိာ်သၣ်ယူၤလဲၤတုၤဝဲဒၣ်လၢအမဲရကၤအမီၤသီလၢ Baghdad န့ၣ် ပှၤ Iraq အကီၢ်ခိၣ်သနာ်က့ဘၣ် ဃဲၣ်ဃီၣ်ထီၣ်အသး လူၤဃုသ့ၣ်ညါက့ၤ မ့ၢ်တၢ်ဟူးတၢ်ဂဲၤ မ့ၢ်ကျိချံပှၤသၣ်တခါအံၤ အဟဲသးလၢကျဲဒ်လဲၣ်ခီလဲၣ်န့ၣ်လီၤ. တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ် ในอิหร่าน สำนักข่าวท้องถิ่น รายงานโดยอ้างแหล่งข่าวจากกระทรวงน้ำมันว่า คลังเก็บน้ำมันเชื้อเพลิงของอิหร่านถูกโจมตีในสามพื้นที่ รวมถึงเมืองการาจ ทางตะวันตกของกรุงเตหะราน တဲဝဲဒၣ်လၢ Iran တကပၤသနာ်က့ ပာ်ဖျါထီၣ်ဝဲဒၣ် လၢအသိလီၢ်သၢတီၤ လီၤဆီဒၣ်တၢ်လၢဝ့ၢ်ការာန့ၣ် ဘၣ်တၢ်ခးအသုဝဲသ့ၣ်တဖၣ်အတၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢ Iran President Masoud Pezeshkian အတၢ်ဃ့ကညး ထံကီၢ်လၢအအိၣ်ဘူးဒီးဖဲန့ၣ်သ့ၣ်တဖၣ်ဝံၤအလီၢ်ခံ တၢ်ပိာ်ထွဲထီၣ်အခံ လၢပှၤဒိၣ်စိဒိၣ်ကမီၤလၢ Iran အကီၢ်သ့ၣ်တဖၣ်န့ၣ် တထံၣ်ဃုာ်ဒီး Pezeshkian ဘၣ်. ဝံၤဘျီန့ၣ်ဒီး အသုဝဲသ့ၣ်တဖၣ်ဟူးဂဲၤကဒီးဝဲဒၣ် လၢတၢ်ဒုးတၢ်ယၤခးဃီၤဝဲဒၣ်တၢ်လၢကီၢ်အါဘ့ၣ်အပူၤ Bahrain ဒၣ် Kuwait ဒၣ် Iraq ဧါ UAE ဧါ Saudi Arabia သ့ၣ်တဖၣ် ခုၣ်လံလူကယၤပာ်န့ၣ်လီၤ. အခီပညီန့ၣ် ဒုးအဲၣ်ဒိးဒုးသ့ၣ်ညါပဝဲဒၣ်သ့ၣ်တဖၣ်လၢ Iran အပှၤဒိၣ်စိဒိၣ်ကမီၤသ့ၣ်တဖၣ်န့ၣ် ကဟူးဂဲၤဒံးဒၣ်တၢ်ကါအံၤဆူမဲာ်ညါရုၢ်ရုၢ်လီၤ. အတၢ်န့ၣ်ဒုး တညီဒံးဘၣ် မ့မ့ၢ်ကန့ၣ် တဟ့ၣ်အဃၣ်ဘၣ် တဟ့ၣ်အစိဘၣ်. အဲၣ်ဒိးပာ်ဖျါထီၣ်ဝဲဒၣ်အသုဝဲသ့ၣ်တဖၣ်မ့ၢ်ပှၤလၢအပှံၤကစီဒီ တမ့ၢ်လၢနအီၣ်အီၤညီကၣ်ကံၣ်ဘၣ်. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.